ကဲ ဂီၤနံၤဟါနၤလၢအဂ့ၤ သမူသကိးခဲလၢာ်, အဝဲယကတဲပျးသုတၢ်ဂ့ၢ်တၢ်ကျိၤတခါ, အဝဲတၢ်ကစီၣ်ဝဲန့ၣ်န့ၣ် ကအိၣ်ဝဲဒၣ်သၢပတီၢ်, တၢ်တပတီၢ်န့ၣ် ယဟံးန့ၢ်ဝဲဒၣ်လၢ ခေတ်သစ် Media ပူၤ, အဝဲပယီၤသံဝဲဒၣ် 50, ဒီးအဝဲန့ၣ် ဘၣ်ဒိဝဲဒၣ်အဂၤ 12 ဂၤ တၢ်ဂ့ၢ်, ခံခါတခါ ယဟံးန့ၢ်ဝဲဒၣ်လၢအဝဲ Mizzima, Mizzima အပူၤ, ဖဲ မြဝတီ န့ၣ် အဝဲပယီၤ BGF စခါ ဒီးပယီၤစခါသ့ၣ်တဖၣ်န့ၣ် ပှၤလဲၤထီၣ်အီၤတဂီၤညါအံၤ, ဒီးဆူမဲာ်ညါတခါန့ၣ် အဝဲ ယဟံးန့ၢ်လၢသးလွံၢ်ထါပူၤမ့ၢ်နီၤ, သးလွံၢ်ထါပူၤ အဝဲပယီၤန့ၣ် ကထီၣ်ဝဲဒၣ်လဲၤစၢ် လၢကတၢၢ်လီၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်လၢယအဲၣ်ဒိးတဲအီၤလၢတနံၤညါန့ၣ်လီၤ. အဝဲတၢတၢတခါန့ၣ် အဝဲ ခေတ်သစ် Media ပူၤ ကွဲးလီၤဝဲဒၣ်ဖဲအပူၤဝံၤ 1 မံးနံး, ပူၤဝဲဒၣ်မံးနံး 30 ဘျဲၣ်န့ၣ် ကကွဲးလီၤလၢပယီၤကျိာ်လီၤ. ဖဲအဝဲန့ၣ် ကညီကီၢ်အပူၤ ဒီးအဝဲန့ၣ်န့ၣ် သုးက့ဃုတၢ်ပၢဟီၣ်ကဝီၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ ပယီၤသုးဒီး KNLA အဘၢၣ်စၢၤန့ၣ် တၢ်ဒုးန့ၣ်တံာ်တာ်ဝဲဒၣ် 4 သီအကတီၢ်ပူၤ, ဒီးပယီၤန့ၣ် တၢ်ခးမၤဝဲဒၣ်လၢကသံဝဲဒၣ် ပှၤဂၤ 50 ဒီးဘၣ်ဒိဝဲဒၣ် 12 ဂၤန့ၣ်လီၤ. ဘၣ်ဆၣ်ဒီး တၢ်ဖိတၢ်လံၤသ့ၣ်တဖၣ်န့ၣ် တၢ်တမၤန့ၢ်အီၤခဲလၢာ်ဘၣ်. ဘၣ်ဆၣ်ဒီးမၤန့ၢ်ဝဲဒၣ်ပယီၤအကၠိန့ၣ် ပကတဲလဲၣ် မၤန့ၢ်ဝဲဒၣ်ပယီၤကၠိန့ၣ်သၢဂၤလီၤ. ဘၣ်ဆၣ်ဒီးခီဖျိလၢတၢ်ကၠိဒံးဒီး တၢ်ကၠိဒံးအဃိသတးဒီး ကျဲလဲၤတၢ်လဲၤတၢ်က့ၤကီအဃိသတးန့ၣ် ပှၤမၤန့ၢ်အကၠိတန့ၢ်ဘၣ်. နာ်လၢပှၤကညီန့ၣ်ဒုးတၢ်ဘၣ်ဒိဘၣ်ထံးန့ၣ် တၢ်တကွဲးလီၤအီၤဘၣ်. အဝဲန့ၣ်မ့ၢ်စ့ၢ်ကီး တၢ်တခါလၢပအဲၣ်ဒိးတဲ လၢတဂီၤညါအံၤလီၤ. အဝဲတၢ်ဒုး 4 သီအကတီၢ်ပူၤန့ၣ် ပှၤသံဝဲဒၣ် ပယီၤန့ၣ်သံဝဲဒၣ် ပှၤ 50, ပှၤခးမၤဝဲဒၣ်လၢကသံပှၤ 50, ဒီးအဝဲန့ၣ် ပာ်ဃုာ်ဝဲဒၣ်ဒီးငါ အဝဲန့ၣ် ရှစ်ရှစ်ငါး အဝဲန့ၣ်အသုးရ့ၣ်ခိၣ်ဃုာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ခေတ်သစ် Media အကွဲးဖျါထီၣ်ဝဲဒၣ်လၢ KNLA တဂၤတဲဖျါထီၣ်ဝဲဒၣ်န့ၣ်လီၤ. ဆူမဲာ်ညါတခါန့ၣ် မ့ၢ်ဝဲဒၣ် Mizzima အတၢ်ကစီၣ်ပူၤ ကွဲးလီၤဝဲဒၣ်ဖဲအပူၤကွံာ် 8 မံးနံး အဝဲကွဲးလီၤဝဲဒၣ်န့ၣ် ကွဲးဒၣ်န့ၣ်ဖးထီညါ, နာ်က့န့ၣ် ယကတဲလၢလၢဖုၣ်လီၤမ့ၢ်နီၤ, ဖဲတၢ်လီၢ်လၢ မြဝတီ သုးက့ဃု သုးက့နွံအဘၢၣ်စၢၤဒီး သကါညီနီၣ်မ့ၢ်ဂ့ၤ, မြဝတီ မ့ၢ်ဂ့ၤ, အဘူးဖဲန့ၣ်လီၤဟီၣ်ကဝီၤလီၤမ့ၢ်နီၤ, အဝဲန့ၣ် BGF အိၣ်တၢ်လီၢ်သ့ၣ်တဖၣ်န့ၣ် ခီဖျိလၢပှၤပၢၢ်ဆၢတၢ်ဖိသ့ၣ်တဖၣ် နုာ်လီၤခးဝဲဒၣ်အီၤအဃိသတးန့ၣ်န့ၣ် တၢ်ဒုးကဲထီၣ်ဝဲဒၣ် ဒီတဂီၤညါ ဒီတနံၤကျၢၤညါန့ၣ်လီၤ. အဝဲတၢ်ကွဲးလီၤဝဲဒၣ်ဒ်န့ၣ်, ဒီးတကးဒံးဘၣ်အမဲာ်ညါန့ၣ် လၢတၢ်ဘၣ်ဒိဘၣ်ထံးန့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်, ဒီးအဝဲန့ၣ်န့ၣ် အဝဲတၢ်တသ့ၣ်ညါအီၤလီၤတံၢ်လီၤဆဲးဒံးဘၣ်, ဘၣ်ဆၣ်ဒီး လၢတၢ်ဘၣ်ဒိဘၣ်ထံးဒုးကအိၣ်လီၤ, လၢအဝဲန့ၣ် KNLA ဘၣ်နာ်န့ၣ် ယနၢ်ဟူလၢတၢ်ဘၣ်ဒိဘၣ်ထံးန့ၣ်အိၣ်, နာ်လၢ BGF မ့ၢ်ဂ့ၤ, ဒီးပယီၤသုးမ့ၢ်ဂ့ၤ ဒ်တၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. အန့ၣ်မ့ၢ်က့ၤဖးဖဲအ detail ဖဲ ပကတဲလဲၣ် Mizzima Media ပှၤကွဲးလၢပယီၤကျိာ်န့ၣ် ဖဲန့ၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဝဲန့ၣ်ဆူမဲာ်ညါတခါ, ဒီးအဝဲန့ၣ်န့ၣ် တၢ်ဂ့ၢ်ဆူမဲာ်ညါတခါန့ၣ် အဝဲန့ၣ် ယဟံးန့ၢ်လၢသးလွံၢ်ထါအပူၤနီၤ, အဝဲန့ၣ်ကွဲးလီၤဝဲဒၣ်ဒ်လဲၣ်န့ၣ် ခီပညီပယီၤန့ၣ်ကထီၣ်ဝဲဒၣ်လဲၤစၢ်လီၤဒီး လဲၤစၢ်လၢအဘူးဖဲန့ၣ်န့ၣ် ပယီၤန့ၣ်ကထီၣ်ဝဲဒၣ်လဲၤစၢ်လီၤဒီး အဝဲ ပယီၤခီန့ၣ်ထီၣ်ဝဲဒၣ်သုးရ့ၣ်န့ၣ် အဘ့ၣ် 10 ဘျဲၣ်မ့ၢ်နီၤ, အိၣ်ဝဲဒၣ် 11 ရ့ၣ် 12 ရ့ၣ်, ပကတဲလၢတၢ်မၤတဘ့ၣ်မး, နာ်က့န့ၣ် အကွဲးလီၤဃုာ်ဝဲဒၣ်မံၤအသၣ်လၢ သုးနီၣ်ဂံၢ်ခီၣ်ချ့သုးရ့ၣ်ခဲလၢာ်လီၤ. နာ်က့ယတဖးဖျါအီၤလၢၤဘၣ်. ဒီးအဝဲန့ၣ် ပှၤသိသးဝဲဒၣ် နိုင်ငံရေးလေ့လာသူ ပှၤလၢဃုသ့ၣ်ညါဝဲဒၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် သိသးဝဲဒၣ်ဒ်လဲၣ်န့ၣ် ဘၣ်မနုၤဃိလၢပယီၤန့ၣ် ဘၣ်ထီၣ်ဝဲဒၣ်လဲၤစၢ်လဲၣ်န့ၣ် အဝဲန့ၣ်တၢ်သံကွၢ်ကအိၣ်ထီၣ်လီၤ. ဒီးဘၣ်မနုၤဃိလၢကဘၣ်တိၢ်လၢာ်အတၢ်စုကဝဲၤဒီးကဘၣ်တိၢ်လၢာ်ဒီးအကဘီယူၤဒီးကဘၣ်တိၢ်လၢာ်ဒီး အသုးမုၢ်သံၣ်ဘိလၢပှၤလၢ 1000 ဘျဲၣ် မ့ၢ်နီၤ ပကတဲလၢပှၤလၢပှၤ 1000 ဘျဲၣ်န့ၣ် ဘၣ်မနုၤဃိဘၣ်တိၢ်လၢာ်ဝဲဒၣ်ဒီး ခဲအံၤတၢ်ကသံဖးအါလံ. ဘၣ်မနုၤစိၤလဲၣ်န့ၣ် အဝဲန့ၣ်ပထံၣ်ဘၣ်လၢဒ်သိးပှၤဟူးဂဲၤလၢ စကဲမ့ၢ်ဂ့ၤ, မကွေးမ့ၢ်ဂ့ၤ, ချင်းမ့ၢ်ဂ့ၤ, လၢချင်းမ့ၢ်ဂ့ၤ, ဒီးအဝဲန့ၣ်သိးအညၣ်မ့ၢ်ဂ့ၤန့ၣ် တၢ်တဲဝဲဒၣ်လၢ ပယီၤသုးန့ၣ်သ့ၣ်ညါဝဲဒၣ်လၢတၢ်စုကဝဲၤသ့ၣ်တဖၣ်န့ၣ် ဟဲဒၣ်လၢကဆဲးခဲလၢာ်, အဃိသတးန့ၣ်န့ၣ် ကမၤထီၣ်တ့ၢ်ဝဲဒၣ်ဖဲ တၢ်ဘၢၣ်စၢၤအဆၢဒ်သိးလၢပှၤဆဲးကျၢဆဲးကျိး ဒ်သိးလၢဟဲလီၤဆူ ကီၢ်ပယီၤလၢခီပၤ ဒ်သိးလၢအဝဲန့ၣ်အညၣ်မ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် စကဲမကွေးသ့ၣ်တဖၣ် သုတန့ၢ်တဂ့ၤအဂီၢ်န့ၣ် အဝဲ ပယီၤန့ၣ် အဝဲဃုထီၣ်ကျဲဝဲဒီးကမၤဝဲလီၤဒီးတိၢ်လၢာ်ဝဲဒၣ်တၢ်စုကဝဲၤ, ဘၣ်ဆၣ်ဒီးပှၤသံကွၢ်ဝဲဒၣ်လၢ လဲၤစၢ်န့ၣ် ပယီၤကထီၣ်န့ၣ်ညီညီဧါန့ၣ် အဝဲပှၤလၢကဆ့ၣ်တဂၤဟီဒီးတဲဒၣ်လၢတမ့ၢ်တၢ်ညီဘၣ်မ့ၢ်နီၤ. ဘၣ်မနုၤအဃိန့ၣ် ပယီၤန့ၣ် ဖဲန့ၣ်ခါန့ၣ် သုးက့သၢအိၣ်ယံၤ ကဆ့ၣ်အသုးက့သၢ အသုးက့ယဲၢ် ဒီးအဝဲန့ၣ် အတၢ်သိၣ်လိလီၤဆီ ဒီးအသုးရ့ၣ်သုးဒ့သ့ၣ်တဖၣ်န့ၣ် အိၣ်ဒီဒီထၢနီၤ. ဒီးတကးဒံးဘၣ်န့ၣ် လၢမဟာမိတ်ဒ်သိးလၢပကထံၣ်ဘၣ်လၢ အဝဲန့ၣ် ရၢၢ်ခၢၣ်စ့ၢ်ကီးန့ၣ် ခီဖျိလၢလဲၤထီၣ်ဝဲဒၣ်တၢ်မၤလိဖဲန့ၣ်အဃိသတးန့ၣ် ရၢၢ်ခၢၣ်န့ၣ် ပှၤခးမးလၢကအိၣ်တ့ၢ်လၢပှၤ 2000 3000 ညါနီၤ. အဃိသတးန့ၣ်န့ၣ် ပယီၤကထီၣ်ဝဲန့ၣ် တမ့ၢ်တၢ်ညီကးကံလၢအဂီၢ်ဘၣ်. ဒီးတကးဒံးဘၣ်န့ၣ် ဒ်သိးလၢ အဝဲန့ၣ် ကချ့ၣ် အဝဲန့ၣ်ကရံၣ်နံၣ်ကီၢ်စ့ၢ်ကီးန့ၣ် ပယီၤနာ်က့ခဲန့ၣ် ဆူၣ်ထီၣ်ဝဲဒၣ်. ဘၣ်မနုၤလဲၣ်န့ၣ် လၢဆူၣ်ထီၣ်လဲၣ်န့ၣ် ခီဖျိလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ဘူးထီၣ်ဒီးန့ၣ်ပံၤဒီးအဃိသတး ဒ်သိးသုးက့ခံမ့ၢ်ဂ့ၤ, ဒီးက့ၤထီၣ်လ့စိၤယၤဒိၣ်မ့ၢ်ဂ့ၤ, က့ၤထီၣ်ဆူအဝဲန့ၣ် လွဲၢ်ကီၢ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အတၢ်ဘူးဒီးန့ၣ်ပံၤဒီးအဃိသတးန့ၣ် အဝဲန့ၣ်တိၢ်လၢာ်အပှၤဒီးမၤလၢဒၢဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်စ့ၢ်ကီးကွဲးလီၤဝဲဒၣ် လၢပယီၤကျိာ်သ့ၣ်တဖၣ်ဒုးအိၣ်ပာ်ယဲလံ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါက့ၤသုလၢကညီဖိအကျိာ်လီၤ. နအါတက့ၢ်လၢပှၤနၢ်ပၢၢ်ပယီၤလီၤ. ယၤနာ်ယနၢ်ပၢၢ်ပယီၤတလီၤတံၢ်လီၤဆဲးဘၣ်. ဒီးယဖးဒၣ်ဒ်ယတဲပျါသုဒ်ယနၢ်ပၢၢ်အသိးန့ၣ်လီၤ. တၢ်သ့ၣ်တဖၣ်န့ၣ်ခီန့ၣ် မ့ၢ်တၢ်လၢအမၤသးလၢကိၢ်ကိၢ်လၢၤလၢၤလီၤ. ပယီၤန့ၣ် ပှၤဒုးအီၤဖဲလဲၣ်ဖဲလဲၣ်န့ၣ် အဝဲကွၢ်ဝဲဒၣ်လၢပှၤ ခီပညီန့ၣ် တၢ်ဖိတၢ်လံၤန့ၣ် ဟးထီၣ်ဖဲလဲၣ်, ဒီးလဲၤဖဲလဲၣ် ဟဲဖဲလဲၣ်, ပကထံၣ်ဘၣ်ဒိဒ်သိးလၢညါသုးက့ယဲၢ်ခီၣ်တၢ်ဒုးဒ်သိးလၢ မုၢ်ဃါလိဘု ဒီးထံမိၢ်ခံ ကၠီတယိကၠိညၣ်ဝါကၠိလၢညါပှၤခီၣ်န့ၣ် အဝဲန့ၣ်န့ၣ် ပျဲကွံာ်ဝဲဒၣ်ဝံၤဒီး အဝဲန့ၣ်လိာ်ပ့ဝဲဒၣ်ဒ်သိးလၢကၠီထးအကျဲ ဖဲန့ၣ်အကီၢ်သူလ့ၤအဂံၢ်ဆူၣ်ခါန့ၣ် ဟးလိာ်ပ့ဝဲဒၣ်ဒ်သိးတၢ်ဟဲနုာ်အကျိၤအကျဲ, ဒီးပထံၣ်ဘၣ်လၢခဲအံၤန့ၣ် ကရံၣ်နံၣ်နာ်န့ၣ် ခီဖျိလၢလဲၤစၢ်န့ၣ် ကချ့ၣ်နာ်န့ၣ် ခီဖျိလၢလဲၤစၢ်လၢထီၣ်ပာ်ဝဲဒၣ်ပှၤကညီလၢ အဒုးတၢ်ဒ်သိးလၢ အညၣ်မ့ၢ်ဂ့ၤ ဒုးတၢ်ဒ်သိးလၢပကိ ဟဲစကဲမ့ၢ်ဂ့ၤ, ဒီးလၢမကွ့မ့ၢ်ဂ့ၤန့ၣ် တၢ်စုကဝဲၤသ့ၣ်တဖၣ်န့ၣ် ဟဲဒၣ်ဖဲန့ၣ်ခဲလၢာ်အဃိသတးန့ၣ်န့ၣ် ပယီၤန့ၣ်ကူၣ်ထီၣ်ကျဲ ဒီးကထီၣ်ဒုးဝဲဒၣ်လဲၤစၢ် လၢလၢၢ်ဂံၢ်လၢၢ်ဘါ ဒုးဝဲဒၣ်ဒီးခီၣ်သုးယ့ၣ် ဒီးကလံၤသုးယ့ၣ် ဒီးထံသုးအီၤဒ်လဲၣ်တသ့ဘၣ် ဆိကမိၣ်သး, အဃိသတးန့ၣ် ကွၢ်လၢတၢ်သ့တၢ်ဘၣ်လၢအအိၣ်ဒီးန့ၣ် မၤဝဲလီၤ. ဒီးလၢကရံၣ်နံၣ်ကီၢ်နာ်န့ၣ် ခဲအံၤန့ၣ် သုးကျိၤသ့ၣ်တဖၣ်န့ၣ် ထိထီၣ်အသး ကဒီးလၢ ရှမ်းပြည် ခီပညီန့ၣ် ယိၤကီၢ်ဆၢဒီးကရံၣ်နံၣ်ကီၢ်ဆၢ ဟဲလီၤတဆီဆီန့ၣ် ခဲအံၤန့ၣ် သုးကျိၤလွံၢ်ဘိယဲၢ်ဘိန့ၣ် တအိၣ်ဘှံးအိၣ်ကတီၤသး ခီပညီတအိၣ်ဘှံးနီတပူၤဘၣ်မ့ၢ်နီၤ ကျဲးစၢးဝဲဒီနံၤဒီနၤလီၤ. အဝဲန့ၣ်မ့ၢ်စ့ၢ်ကီးတနံၤညါအံၤအတၢ်ဂ့ၢ်တၢ်ကျိၤ လၢပကသ့ၣ်ညါအီၤ ဒီးမ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ယအဲၣ်ဒိးတဲဖျါထီၣ်န့ၣ်လီၤ. ဒီးလၢတၢ်လီၢ်အဂုၤအဂၤစ့ၢ်ကီးန့ၣ် တၢ်ဒုးတၢ်ယၤန့ၣ် အိၣ်ဝဲဒၣ်တလံၤတလဲၣ်န့ၣ်လီၤ. ဒ်သိးသုးက့တၢမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤ သုးက့ခံမ့ၢ်ဂ့ၤ သုးက့သၢမ့ၢ်ဂ့ၤန့ၣ်အိၣ်လီၤ. ကဲအီၤကဲပြဲကဲပြဲယါန့ၣ်အိၣ်လီၤ. နာ်က့န့ၣ် တၢ်ကစီၣ်တထီၣ်ဘၣ် ဒီးပတတဲဘၣ် ခီဖျိလၢတၢ်ကစီၣ်ဖးဒိၣ်သ့ၣ်တဖၣ်မ့ၢ်ဟးထီၣ်အဃိသတးန့ၣ် ပတဲဘၣ်သုသ့လီၤ. ဘၣ်မနုၤတၢ်ကစီၣ်ဖးဒိၣ်ဟးထီၣ် မ့ၢ်တဟးထီၣ်ဘၣ်ဖုးန့ၣ် ပမ့ၢ်တဲဘၣ်ဖုးအီၤလၢ ပကတဲလၢ local ခီပညီန့ၣ် တၢ်ကစီၣ်လၢဟးထီၣ်လၢ personal တၢ်မနုၤဆၢန့ၣ်န့ၣ် တဘျီတခီၣ်န့ၣ် ဘၣ်ဒိက့ၤဝဲဒၣ် တၢ်ဘံၣ်တၢ်ဘၢဒီးသ့ ဘၣ်ဒိစ့ၢ်ကီးဝဲဒၣ်ဒီး အဝဲန့ၣ်သုးမုၢ်ဒိၣ်အသိးသ့ၣ်လၤကပီၤလၢတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤ ဒ်သိးထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ်မ့ၢ်ဂ့ၤန့ၣ်သ့လီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးဒုးသ့ၣ်ညါသုလၢတနံၤညါလီၤ. လၢတၢ်ဂ့ၢ်တၢ်ကျိၤတခါဒီးပကွၢ်ထံဆိကမိၣ်သကိးအီၤန့ၣ်လီၤ. တၢ်ဂ့ၢ်တၢ်ကျိၤဒုဒ်ယတဲန့ၣ်အသိးလီၤ. လၢသုးက့ဃုန့ၣ် တၢ်ဒုးကဲထီၣ် 4 သီ ပှၤသံဝဲဒၣ် 50 ဘျဲၣ် ဒီးဘၣ်ဒိဝဲဒၣ် 12 ဂၤ, ဒီးတဂီၤညါအံၤန့ၣ် မၠးဝံၤဒံးန့ၣ် တၢ်ဒုးကဲထီၣ်လံ, ဒီးပယီၤန့ၣ် အိၣ်ဒီးတၢ်ရဲၣ်အကျဲၤဆိၣ်ဆိၣ်ကိၢ်ကိၢ်လၢကထီၣ်ဝဲဒၣ်လဲၤစၢ်န့ၣ်လီၤ. တၢ်တဲလၢတဂီၤညါမ့ၢ်ဒၣ်တၢ်ဝဲလီၤ. တၢ်ဘျုး.